Okay, okay. Hello. ယကဟဲပျၢ်လီၤလဲးစဲးဖိကဒီးနီၤ အဃိန့ၣ်, အဝဲဒၣ်ဖုကစၢၢ်ကပျၢ်သုလဲးတစဲးဖိကဒီးနၤ, ဘၣ်ဃးလၢ အဝဲကိၢ်ကိၢ်လၢၤလၢၤလီၤ ဂ့ၢ်ဂီၢ်အူနီၤ, တၢ်ကစီၣ်တၢ်ကတိၤသ့ၣ်တဖၣ်ဂ့ၢ်ဂီၢ်အူ, အဃိန့ၣ် ယအဲၣ်ဒိးတဲ တချုးလၢယလဲၤဒုးသ့ၣ်ညါသုလၢတၢ်ဂ့ၢ်တၢ်ကျိၤတၢ်ကစီၣ်သ့ၣ်တဖၣ်ဘၣ်န့ၣ်ဒီး ယကသးအိၣ်ဆၢဂ့ၤဆၢဝါယပှၤကလုာ် လၢအဲၣ်တၢ်တီတၢ်လိၤသ့ၣ်တဖၣ်ဒီး တၢ်ထံတၢ်တီကအိၣ်သူၣ်လီၤသးလၢအဝဲသ့ၣ်သူၣ်ကံၢ်သးလဲဝံၤဒီးလၢဟံၣ်ပူၤဃီပူၤကိးဒံကိးနီၢ်ဂၤဒဲး တဂၤလၢဟံၣ်ဖိဃီဖိစုာ်စုာ်နီၤ, အဝဲန့ၣ်မ့ၢ်ယတၢ်ဆၢဂ့ၤဆၢဝါဘၣ်က့ၤယပှၤကလုာ်ခဲလၢာ်လီၤနီၤ. အဃိန့ၣ် ယကလဲၤလၢတၢ်တဲဒုးသ့ၣ်ညါ ဘၣ်ဃးသု အဝဲဒၣ် အပူၤကွံာ်ခံသီ ဒီးခဲကနံၣ်အံၤ ဒီးခဲအံၤတၢ်မၤအသး ဒီးအပူၤကွံာ်တသီခံသီတၢ်မၤအသးနီၤ. အဃိန့ၣ် ယသးအိၣ်ဒုးသ့ၣ်ညါသုဒ်အံၤလီၤ. ဖဲအပူၤကွံာ် နဟါ တသီခံသီနီၤ, အဝဲန့ၣ် ပှၤဖိသၣ်ရၢဒုးသ့ၣ်ညါယၤလၢဒံၣ်ကွဲၤ ဒီးမီၤဆံၣ်သူၤ ပာ်ဖှိၣ်ထီၣ်အပှၤဒီး သုးပယီၤမီၢ်စိရိၤမ့ၢ်အီလဲ အပှၤ ဒီးလဲၤလီၤခးကၠိဝဲဒၣ် သုးခိၣ်ကၠီၤသဲၣ်ဒီးသုးခိၣ်ဒးဘီလၢ အဝဲဒၣ်ကီၢ်မူနီၤ, တလဲၤဝဲလၢအနီၢ်ကစၢ်ယွၤဘၣ်, တလဲၤလၢအနီၢ်ကစၢ်ယွၤ လဲၤခးကၠိဝဲယဲလီၤမးနီၤ, ခးကၠိဝဲဒီး 120 မမ အဃိန့ၣ် တလိၣ်ဘၣ် ယအဲၣ်ဒိးတဲနီၤ ဒံၣ်ကွဲၤ, ပသ့ၣ်ညါလၢထးလံ သုမၤတၢ်ဒီးဒုၣ်ဒါန့ၣ် တၢ်မၤပတဲန့ၣ် ပှၤတနာ်ဘၣ်ဝဲအဃိ တလိၣ်လဲၤခးကၠိလိာ်သးဘၣ်ဘျဲ, အဲၣ်ဒိးစ့ၢ်ကီးသုပျးလီၤ တလိၣ်လဲၤခးကၠိလိာ်သး, ဝၣ်ဂီၤယါလၢမဲာ်ဆၢထံးန့ၣ်, ထဲန့ၣ်မး, အမိၢ်ဖးမၤခးကၠိယါယဲဘျုးဒိၣ်ဘၣ်, လၢဂီၤကျိသးလီၤ. ဒီးခးကၠိဒီးဝဲပကခးကၠိသုန့ၣ်, ပတၢ်ဆၢကတီၢ်တအိၣ်ယံၤဘၣ် လၢပကဘၣ်ခးကၠိသုလီၤဒီးအခီပညီတအိၣ်ဘၣ်မးနီၤ. အဃိန့ၣ် ယအဲၣ်ဒိးတဲဒ်န့ၣ်လီၤ. အဃိန့ၣ် တၢ်ဂ့ၢ်ဝဲအံၤန့ၣ် ယကဒုးပိာ်ထွဲထီၣ်က့ၤတၢ်ဂ့ၢ်ဝဲအံၤန့ၣ် ခဲလၢာ်ခဲဆ့လီၤ ဘျီညါအံၤ. အဃိန့ၣ် တၢ်လၢယတဲသ့ၣ်တဖၣ်န့ၣ် မ့ၢ်တကဲထီၣ်သးဘၣ်န့ၣ် တသ့ဘၣ်ဘၣ်. ကဘၣ်ကဲထီၣ်သးဒ်န့ၣ်လီၤ. ခဲအံၤတဂီၤညါကဒီး ယသကိးတဂၤဆှၢန့ၢ်ဒီးယၤတၢ်ဂ့ၢ်တၢ်ကျိၤတၢ်ကစီၣ် လၢယၤနဲ ဒီးမီၤဆံၣ်သူၤ ဒီး Johnny ဖီဒိၣ်သ့ၣ်တဖၣ် ရဲၣ်ကျဲၤဒီးဆှၢထီၣ်ပယီၤ, ဆှၢထီၣ်ပယီၤ လၢသံၣ်ဘီဘိနီၤ. အဃိန့ၣ် ပှၤတဲယၤဝံၤဒီးတၢ်ကစီၣ်ဟဲလီၤ. ပှၤဆူလံဖုဧၢလၢန့ၣ်, ပယီၤတဒူၣ်န့ၣ် ဒုးတုၤထီၣ်သံၣ်ဘီဘိန့ၣ် ပှၤဆူလံ, ပှၤခးတၢ်န့ၣ် ခီပရၤသုးကျိၤစ့ၢ်ကီးလီၤ. ခီပရၤသုးကျိၤဆူလံ ပှၤတဲယၤ တၢ်ဒုးကဲထီၣ်တရူးလီၤ. ဂ့ၤလီၤ. အဃိန့ၣ် တဘၣ်နီတမံၤဘၣ်, တကပၤထီၣ်ဒီးသုတၢ်အံၤမူဆှၢထီၣ် တကပၤခးလဲၤကူၣ်ဝံၤလီၤ. မ့မ့ၢ်ယၤ တမ့ၢ်ယၤဒုး ဒွးတဘၣ်လၢၤဘၣ်. တၢ်ဘံဘူစှၤသၢတခါအံၤဒုး ပှၤလံၣ်တၢ်ဝဲဒုး လံၣ်တၢ်ရှဲရှဲပျီပျီဒုး သုသ့ၣ်ညါလီၤ. အဃိန့ၣ် ပှၤလၢအသံလၢတၢ်ဒုးပျီဝဲဒီးသံခလီလီၤ. သးသမူပလုၢ်ပှ့ၤ မၤထူရၤတအိၣ်ဘၣ် သုဘၣ်သ့ၣ်ညါနီၤ. အဃိန့ၣ် ဆူအီၤနာ်က့ တဘၣ်နီတမံၤဘၣ်. အနီၢ်ကီၢ်န့ၣ် ကဆှၢထီၣ်ဝဲ ကဆှၢထီၣ်ဝဲဒၣ်လၢ ကီၢ်သူလ့ၤမ့ၢ်အိၣ်တၢ်လီၢ်လီၤနီၤ. ကီၢ်သူလ့ၤအမ့ၢ်အိၣ်တၢ်လီၢ်န့ၣ် သုထီၣ်သ့, တၢ်ဂ့ၢ်ကီတအိၣ်ဘၣ်လၢသုဂီၢ်. အဃိန့ၣ် အီၣ်ပာ်မ့ၤမ့ၢ်ဘျဲ မ့ၢ်သ့န့ၣ် မၤဘူၣ်ထီၣ်ပာ်က့ၤသုကဝံသုကလၤ, သုဖိသုမါမၤဘူၣ်ထီၣ်ပာ်ဝံၤလီၤ. တၢ်ကယါသုလီၤ. ခဲဝဲပတဲလံ, ပကျိခိၣ်ဒုးတလိၤလၢသုအိၣ်ဘၣ်. ပကျိခိၣ်ဒုးလိၤဆူမီၢ်စိရိၤလီၤ. ပတဒုးသုဘၣ်. ပတမၤဆါသုဖံးဘၣ်. ပတမၤဆါသ့ၣ်စ့ၢ်ကီးသုသးဘၣ်. အဃိန့ၣ် သုတဘၣ်မၤဆါပဘ့ၣ်, သုတဘၣ်မၤဆါပသး, ဒီးသုတဘၣ်ဒုးပှၤတဂ့ၤ. သုကျိခိၣ်မ့ၢ်လိၤလၢပအိၣ်ဒုး, တဲတၢ်သီၣ်လၢပှၤကညီကျိခိၣ်မ့ၢ်လိၤလၢပအိၣ်ဒုး, ပဝဲရဲၣ်ဖုဘံၣ်တမ့ၢ်ဘၣ်. တဲသုရှဲရှဲလီၤ. ပဝဲရဲၣ်သုးခိၣ်ကၠီၤဘံၣ်တမ့ၢ်ဘၣ်. ပကတဲသုရှဲရှဲလီၤ. သုမ့ၢ်မၤပှၤဒုး ပကဘၣ်မၤသုလီၤန့ၣ်, အဝဲန့ၣ် တမ့ၢ်လၢပလဲၤမၤသုဘၣ်. သုမၤပှၤဒီး ပကဘၣ်ဒီသဒၢလီၤက့ၤပသးလီၤ. ပဒီသဒၢလီၤပသးဒုး ပဘၣ်ဒီသဒၢနီၢ်ကီၢ်, ဒ်သိး Ukraine ဒီသဒၢလီၤအသး, Russia ကီၢ်ဒိၣ်ဖဲလဲၣ်ဒိၣ်ဒိၣ်နာ်က့ တၢ်မၤအီၤတန့ၢ်သု, အဒိတဲာ်သုထံဝဲသနီၤ. အခဲအံၤပကီၢ်သူလ့ၤအမ့ၢ်နီၤ, ပကီၢ်သူလ့ၤအမ့ၢ်တီလၢ အိၣ်သူၣ်ထီၣ်ဆီလီၤသးခဲကနံၣ်အံၤလၢ 1949 ဒီး 50, တၢ်သူၣ်ထီၣ်ဆီလီၤက့ၤ ပကီၢ်သူလ့ၤ, ကီၢ်သူလ့ၤသုးမုၢ်ဒိၣ် ကီၢ်သူလ့ၤ government လၢလီၢ်ခံက့ၤန့ၣ် လီၤမၢ်ကယီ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  တုၤလၢခဲအံၤန့ၣ် အိၣ်က့ၤဖဲ လက်နက်ကိုင် အဝဲဒၣ် ဒီး KNLA KNDO အကန့ၣ် KYO KWO အကန့ၣ်, အဃိန့ၣ် အခီပညီတအိၣ်ဘၣ်. တၢ်သ့ၣ်တဖၣ်န့ၣ် ဝဲပတလိၣ်ဘၣ်ဘၣ်နီၤ. အခဲအံၤန့ၣ် ဖီဒိၣ် Johnny ဒ်ကွဲးအသ့ၣ်ဝဲအတၢ်ရဲၣ်တၢ်ကျဲၤ မီၤဆ့ၣ်သူးအတၢ်ရဲၣ်တၢ်ကျဲၤ, ယအဲၣ်ဒိးတဲသုတဘျီကဒီး ရှဲရှဲဖိလီၤ. ဘၣ်ဃးလၢကၠီၤဒ်ကွဲးဂ့ၤ ကၠီၤမီၤမတဂၤ ကၠီၤဖီဒိၣ်ဂ့ၤ ကၠီၤဖး Johnny ဂ့ၤ ဖးကၠီၤမတဂ့ၤ ယအဲၣ်ဒိးတဲသုဒ်လီၤ. သုကဲထီၣ် BGF ဖးယံာ်လံန့ၣ် ပသ့ၣ်ညါ လၢ မီၤဆ့ၣ်သူးကဲထီၣ် နယ်ခြားစောင့်တပ် ကဒဲကအိၣ်န့ၣ် သုကဲထီၣ် နယ်ခြားစောင့်တပ် လီၤ. ပပလၢၢ်သုဘၣ်လၢန့ၣ်လံ ပမ့ၢ်တဲန့ၣ် ပှၤထံဖိကီၢ်ဖိလၢ တကျၢၤတကျုၢ်ဘၣ်သ့ၣ်တဖၣ်န့ၣ် ဟဲဆိၣ်နၤ ဟဲထုးနၤ ဟဲတဲနၤ အကလုာ်ကလုာ် အဃိန့ၣ် အခီပညီတအိၣ်ဘၣ်. ယအဲၣ်ဒိးတဲသုဒ်န့ၣ်လီၤ. ယအဲၣ်ဒိးတဲသုရှဲရှဲဖိလီၤ. ခီဖျိလၢ သုမၤအီၣ်တၢ်ဒီးဒုၣ်ဒါဝဲအံၤန့ၣ် အနံၣ်ယံာ်လါအါလံ, သုထုးဖးသုသးတကဲလၢၤစ့ၢ်ကီးဘၣ်. ဒီးသုဟံၣ်သုဃီ ဟံၣ်ဒိၣ်ကျိၤသွါ အိၣ်တဘျုးလၢအဖျၢၣ်, တမ့ၢ်လၢသုစိာ်လိာ်အီၤကဲဘၣ်န့ၣ် ပသ့ၣ်ညါ. သနာ်က့န့ၣ် သုကျိခိၣ်တဘၣ်လိၤလၢပအိၣ်တဂ့ၤ. သုကျိခိၣ်မ့ၢ်လိၤလၢသုအိၣ်ပအိၣ်ဒုး သုဟံၣ်ကဲထီၣ်က့ၤပဟံၣ်သ့, သုတၢ်ထူးတၢ်တီၤကဲထီၣ်က့ၤပတၢ်ထူးတၢ်တီၤသ့, ယအဲၣ်ဒိးတဲသု, ယအဲၣ်ဒိးတဲသုကန့ၣ်လီၤ. အဃိန့ၣ် ယကတဲညီသုရှဲရှဲဖိကန့ၣ်လီၤ. အခဲအံၤန့ၣ် ပထံၣ်ဘၣ်ဝဲဒၣ်လၢ ပှၤဖိဒံဖိသၣ်, သုးခိၣ်အဲၣ်စ့ဝါဒီးသုးခိၣ်ကၠီၤသဲး လဲၤလီၤဟူးဂဲၤဝဲလၢဝဲန့ၣ်ဒီး သုခးပတၢ်လီၤ. သုပာ်ဖှိၣ်ထီၣ်လီၤသး သုးမီၤစိရိၤဒီး BGF ဒီးအဝဲကၠီဒုန့ၣ် ပာ်ဖှိၣ်ထီၣ်သးလၢသုခး, သုလဲၤခးကၠိလီၤ သုနာ်သုလဲၤတတုၤဘၣ်. သနာ်က့သုလဲၤလီၤပှၤကညီပှဲၤဆံပှဲၤဆံ, BGF ပှၤကညီပှဲၤဆံပှဲၤဆံ, သုတၢ်ဂ့ၢ်တၢ်ကျိၤ information ပန့ၢ်လီၤ. အတၢ်တအိၣ်ဘၣ်. ဒ်သိးတဲန့ၣ်လီၤ. မ့ၢ်ပာ်လီၤကီးသးလၢပိာ်ခွါလၢမၢာ်န့ၣ် ဝၣ်ဘိဘိန့ၣ်ဆဲးအီၤ, နကုၢ်တကုၢ်ဝံၤလီၤ. အဃိန့ၣ် ယအဲၣ်ဒိးတဲယၤလီၤ ဖိသ့ၣ်လံၤသ့ၣ်, သုးမုၢ်သံၣ်ဘိလၢအကဲသုးကဲသံၣ်သ့ၣ်တဖၣ်, စးထီၣ်လၢတၢ်ခွဲမူ, စးထီၣ်လၢတၢ်ခွဲမူတုၤလၢသုးဖိယိယိတဂၤန့ၣ် ကွၢ်တၢ်မ့ၢ်ထံ, ပှၤလီသံသုမုၢ်မဆါတနံၤညါအံၤ, ပှၤဒီသဒၢလီၤပှၤသး, ပှၤဒီသဒၢလီၤပှၤတၢ်ထူးတၢ်တီၤ, ပှၤမုၢ်ကျိၤဝဲၤကွာ်, ပှၤစံးပှၤတၢ်စံးဝါယ့န့ၣ် ပှၤဒီသဒၢလီၤပှၤသး ဒ်သိးဒီးဝဲဒၣ် တထ့တဂၤအတၢ်မၤအသိးလီၤ. အဃိန့ၣ် တမ့ၢ်ပှၤဒုးန့ၢ်ထံဒုးန့ၢ်ကီၢ်လၢ သုကအိၣ်မုာ်အိၣ်ပၢၤဘၣ်ခါဆူညါအဂီၢ်တမ့ၢ်ဘၣ်. ပှၤဒီသဒၢလီၤပှၤသးဝဲန့ၣ် ပှၤတူၢ်ဃၣ်ပှၤသးလၢတရားဝင်သ့န့ၣ် ထီဘိန့ၣ်ယတဲလီၤ. ပှၤတရၢအံၤန့ၣ် စးထီၣ်လၢအထိလီၤတရားဝင်သ့ဘျီန့ၣ် တရားဝင်လံနီၤ. အဃိန့ၣ် လက်နက်လဲလှယ်နဲ့ ငြိမ်းချမ်းရေး တရားဝင်သ့ ပယီၤမၤဝဲဒၣ် အဝဲဒၣ် အကလုာ်ကလုာ်နီၤ. ဝံၤဒီးမတၤဒ်လဲၣ် ဒ်သိးဒီး လွတ်ငြိမ်းချမ်းသာခွင့် ရၢန့ၣ် တၢ်ဝဲန့ၣ် မ့ၢ်တၢ်တူၢ်ဃၣ်သးဒီးတၢ်ပာ်လီၤတၢ်စုကဝဲၤ လီၤတံၢ်လီၤဆဲးလီၤ. အဃိန့ၣ် ပကဘၣ်သ့ၣ်ညါတၢ်သ့ၣ်တဖၣ်အံၤနီၤ ဖိသ့ၣ်လံၤသ့ၣ်နီၤ. အဃ ဃိန့ၣ် ယအဲၣ်ဒိးတဲဒ်န့ၣ်လီၤ. အခဲအံၤန့ၣ် နကွၢ်ဒ်သိးဒီး အလဲၤပူၤဒဲး, အလဲၤပူၤဒဲးလၢပူၤကွံာ် 2 နံၣ်နီၤ, 2 နံၣ်လၢလါန့ၣ် ကဘၣ်လၢလါ August, September တၢ်ကဆှီထီၣ်သီလီၤ. လီၤဂာ်ဘၣ်ယၤနီၤ, August, September တတုၤလၢ November တဝၢ်ဒံးဘၣ်နီၤ, လီၤဂာ်ဘၣ်ယၤ လၢ 2020 အပူၤန့ၣ် ဖိသၣ်တဂၤန့ၣ်လဲၤခးပယီၤဖဲဘၣ်န့ၣ် ခးပယီၤဒီး မၤသံကွံာ်ဝဲပယီၤ, ခးသံဝဲပယီၤဝံၤန့ၣ် ပယီၤန့ၣ် အကၠိၣ်ဖီလာ်ဆဲးလီၤပယီၤဝဲဒီးဘိ, အဃိန့ၣ် ပယီၤန့ၣ် လဲၤထုးထီၣ်ဘိတဘျီဃီန့ၣ် မုၢ်ဂၤဆဲးလီၤဒီးမဲာ်နၤဝံသးစူၤ, ပယီၤန့ၣ် လဲၤထုးထီၣ်ဘိဖဲဘၣ်န့ၣ် ဘျီဃီန့ၣ် လဲၤထုးထီၣ်ပှၤကၠိၣ်န့ၣ်ဖဲဘၣ်န့ၣ် ဘၣ်ထးဒီးလွံၢ်ဂၤကဒီး, ခဲလၢာ်ပယီၤန့ၣ်သံဝဲဃုဂၤနီၤ, ဘၣ်ဒိ မ့ၢ်သံအါထီၣ်ဘၣ်ဒီး လီၤဂာ်ဝဲယၤသံအါထီၣ်မ့ၢ် ခံဂၤဘၣ်ဒိခံဂၤ, ယတနီၣ်လၢၤဘၣ်နီၤ, ခဲလၢာ်န့ၣ် ပယီၤန့ၣ်ဘၣ်ဒီးသံ ဃုဂၤမ့ၢ်တမ့ၢ်လွံၢ်ဂၤလီၤ ခဲလၢာ်ခဲဆ့န့ၣ်နီၤ, အဃိန့ၣ် ဖဲဘၣ်န့ၣ်န့ၣ် ဖိသၣ်သ့ၣ်တဖၣ်န့ၣ် ဘၣ်တၢ်ဖီၣ်, ဘၣ်တၢ်ဖီၣ် ဘၣ်တၢ်ဆှၢက့ၤအီၤလၢဖီဒိၣ်, ဖီဒိၣ်ဆှၢလီၤကဒါက့ၤဆူ Johnny ဖီဒိၣ်ဆှၢလီၤကဒါဆူမီၤဆ့ၣ်သူအိၣ်, မီၤဆ့ၣ်သူဆှၢဆူပယီၤအိၣ်, ပှၤဖီၣ်တၢ်ဂီၢ်န့ၣ်, ပှၤဖီၣ်တၢ်ဂီၢ်န့ၣ် အမံၤန့ၣ် ယကတဲပျးသုနီၤ. ပှၤဖီၣ်တၢ်အမံၤန့ၣ် စီၤဝ့ကၠီၤနီၤ, အဝဲန့ၣ် PC စီၤဝ့ကၠီၤ ခူသိလိနီၤ, စီၤဝ့ကၠီၤတဂၤဃီလၢ ပှၤလဲၤခး မဟါဂီၤအကစၢ်တဘၣ်ဘၣ်, ဘၣ်လၢ ဘၣ်သံလၢအမါဒီးအပျဲၢ်, ပှၤဝဲန့ၣ် ပှၤတဂၤန့ၣ်, အဃိန့ၣ် ပှၤသ့ၣ်တဖၣ်အံၤန့ၣ် မ့ၢ်ပှၤမၤဒုၣ်ဒါအတၢ်မၤ, ပှၤမၤအၢက့ၤအပှၤကလုာ် လီၤတံၢ်လီၤဆဲးနီၤ. အဃိန့ၣ် ခဲအံၤန့ၣ် ဟဲကဲထီၣ်သးတစဲးတစဲးတစဲး တၢ်ဒုးကဲထီၣ်ကဒါက့ၤဒီး အဝဲအံၤဖဲ တဟါညါအံၤန့ၣ် ဖဲသ့ၣ်ဘီဘိန့ၣ် ကီၢ်ပရၤသုးကျိၤခးမးနာ်က့, ကီၢ်ပရၤသုးကျိၤခးဖဲဘၣ်န့ၣ်, ကီၢ်ပရၤသုးကျိၤခးဖဲဘၣ်န့ၣ်န့ၣ် တံာ်တာ်အမံးနံး 20 ဘျဲၣ်လံမုၢ်ဂီၤန့ၣ်, တၢ်ဘၣ်ဆၣ်တၢ်ဒုးတဝံၤလံဘၣ်. ကနၣ်ဝဲလၢမုၢ်ဝါထီၣ်တဘျီဒီး, အဃိန့ၣ် ယအဲၣ်ဒိးတဲသုဒ်န့ၣ်လီၤ. အဝဲန့ၣ်အဃိန့ၣ် တၢ်လၢယတဲသ့ၣ်တဖၣ်န့ၣ် အပျံၤသးတန့ၢ်ဘၣ်. ယအဲၣ်ဒိးတဲသုဒ်န့ၣ်လီၤ. ခဲအံၤယအဲၣ်ဒိးတဲအါထီၣ်သုတခါ, ယအဲၣ်ဒိးတဲအါထီၣ်က့ၤသုန့ၣ် တမ့ၢ်တၢ်နီတမံၤဘၣ်. သုမ့ၢ်ဘၣ်တဘၣ်သုတနာ်ဘၣ်အံၤန့ၣ် ယကဒုးကနၣ်သုလၢ အဝဲကဒုးန့ၣ် တၢ်ဒုးကဲထီၣ်လၢသ့ၣ်ဘီဘိန့ၣ် တခါအံၤ တၢ်ဒုးကဲထီၣ်လၢသ့ၣ်ဘီဘိ ကီၢ်ပရၤသုးကျိၤဒီးပယီၤမ့ၢ်အီၤလဲၤအထွံၣ် ခါဒုးခးလဲၤလိၤလီၤနီၤ 120 သီလဲၤလိၤလီၤနီၤ ခးသးန့ၣ်ပ 10 ဘျဲၣ်လံ တၢ်ဒုးတကတၢၢ်ဒံးဘၣ် ခါဒုးဆဲးထိသးလဲၤလိၤလီၤနီၤ ဒီးပသ့ၣ်ညါဒီးသ့ၣ်ညါက့ၤပပှၤကလုာ်ပထံဖိကီၢ်ဖိခိၣ်ပနၢ် ဒီးပဃ့ ဘၣ်တၢ်န့ၣ်လၢပသုးမုၢ်သံၣ်ဘိအဂီၢ်နီၤ တၢ်ဘျုးအိၣ်ဆူၣ်အိၣ်ချ့ ပဝဲတၢ်ယီၢ်ပာ်ကဲနီၤ. အဃိန့ၣ် ခဲအံၤန့ၣ် ကီၢ်ပရၤသုးကျိၤန့ၣ်ခးလံနီၤ ဒီးခိၣ်နၢ်လၢ ဝဲကဒုးန့ၣ်ဃ့ဝဲဒၣ်လၢ ပကဃ့ဘါထုကဖၣ်န့ၢ်သးလၢ သုးမုၢ်သံၣ်ဘိသ့ၣ်တဖၣ်အဂီၢ်, ဒ်သိးဒီးကပူၤဖျဲးဒီးဒုၣ်ဒါကျိချံပှၤသၣ်, သနာ်က့န့ၣ် ပှၤဃ့လီၤ. ပှၤဃ့ဘၣ်ဆၣ်သနာ်က့န့ၣ် တၢ်ဂ့ၢ်ကီအံၤအိၣ်တခါနၤ, တၢ်ဂ့ၢ်ကီအိၣ်တခါအံၤ လီၢ်ခၢၣ် ယတစံးဂၤဘၣ်ဧါနီၤ လၢယ phone လၢအပူၤဝံသးစူၤ, အဝဲန့ၣ်ယထံၣ်လၢပှၤဆှၢန့ၢ်ယၤလၢသုးခိၣ်ဒးဘီ ကၠီၤထီၣ်ဒီးစ့ယိၤတကၠီၤ, မ့ၢ်အဟ့ၣ်လီၤပယီၤ မ့ၢ်ပယီၤဟ့ၣ်လီၤလဲၣ်ဒုး ယတဲတဘၣ်ဘၣ်. ယထံၣ်လၢပှၤဆှၢန့ၢ်ယၤလၢတၢ်ဂီၤတဘ့ၣ် ပယီၤသုးတဂၤန့ၣ် မ့တမ့ၢ်အတၢ်ဟ့ၣ်လီၤဘၣ်ဒီး ဟ့ၣ်လီၤပယီၤသုးဝဲန့ၣ်လီၤ. အဃိန့ၣ်ဒွးတဘၣ်ဘၣ်နီၤ. အဃိန့ၣ် ဒ်လဲၣ်ဂ့ၤဒ်လဲၣ်ဂ့ၤတဘၣ်နီတမံၤဘၣ်. ကွၢ်လၢပှၤကမၤ ကွၢ်လၢမၤကသ့. အဃိန့ၣ် ထီဘိန့ၣ် ဝဲဒုးပတဲသကိးတၢ်လၢဖိသၣ်လၢတၢ်မဲာ်ညါမတၤ တဲသကိးလီၤ. အဃိန့ၣ် ဖိသၣ်တနီၤနီၤန့ၣ် တဲယၤလၢဖုတၢ်တခါအံၤ ပှၤတကျးဒုးဒုးတၢ်ကနၣ်သုလၢအထၢၣ်ပူၤပှဲၤဘျီ လီၤဂာ်လၢ အိၣ်ဝဲသ့အီၣ်ဝဲသ့ဘျီ တကနၣ်ဃုာ်တၢ်ဒီး အဃိန့ၣ် ဘၣ်ဒိက့ၤလၢပှၤဃီဒီးတဲဝဲ အဃိန့ၣ် ဘၣ်ဒိက့ၤပှၤ ဘၣ်ဒိက့ၤလၢပဝဲသုးမုၢ်သံၣ်ဘိ သုးဖိသံၣ်ဖိကျါအီၤဒီး ပှၤလၢသံရၢမံၤတအိၣ်သၣ်တအိၣ် ပှၤလၢသံရၢအလုၢ်အပှ့ၤတအိၣ်ဒီး အဃိန့ၣ် ပဘၣ်သ့ၣ်ညါသကိးတၢ်သ့ၣ်တဖၣ်နီၤ. အခဲအံၤနာ်က့န့ၣ် လၢအပူၤကွံာ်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 လၢ ယက့ၤလီၤလၢ 2015 ယဟဲက့ၤကဒါက့ၤန့ၣ် ယထီဒါဝဲဒၣ် KNU ကရၢမိၢ်ပှၢ်အတၢ်ဖံးတၢ်မၤသ့ၣ်တဖၣ်နီၤ. ယထီဒါဝဲဒၣ် KNU ကရၢမိၢ်ပှၢ်သ့ၣ် အတၢ်ဖံးတၢ်မၤသ့ၣ်တဖၣ်လၢတဖိးမံလိာ်သးဒီး ပကီၢ်သူလ့ၤ အကျဲသနူအဃိ ယထီဒါ ပှၤဟဲဆိၣ်ယၤဒီဒူၣ်, ကၠီမၤနၢၤဒၣ်ကိးထီၣ်ဒီးအဖွဲ့အစည်း ဟဲဆိၣ်ပ့ၤပှ့ၤယၤ မ့ၢ်ကကူးယကီးကလဲၤယပှ့ၤယၤ တဘၣ်နီတမံၤဘၣ်. သးပ့ၤနီၣ်တန့ၢ်ဘၣ် နာ်က့တၢ်ရၢန့ၣ်နီၤ ဖုကစၢၢ်တသးပ့ၤနီၣ်ဘၣ်. တၢ် 6 နံၣ် 7 နံၣ်ကိးဝ့ၢ် ဖုကစၢၢ်ပာ်တီၢ်အဃဲလီၤ လၢဖုကစၢၢ်ခိၣ်နူာ်ကိးပူၤ အဃိန့ၣ် သုဘၣ်ပျီသုသးယ့ၣ် ဖုကစၢၢ်တၢ်အံၤ တုၤလၢစၢၢ်ဝဲဒုး တသးကညီၤဘၣ်ဘၣ် ပှၤအိၣ်ဖျဲၣ်လၢ မၤထူရၤမုၢ်နံၤ အသးမ့ၢ်ဂ့ၤဒုးဂ့ၤသပှၢ်ကတၢၢ်, မ့ၢ်အၢဒုး တလီၤဆီဒီးတရံးဆၣ်ဘၣ်, အဲၣ်ဒိးတဲသုနီၤ. ပဝဲဒၣ်ပအိၣ်ဖျဲၣ်မၤထူရၤမုၢ်နံၤက့က့လီၤ. ပအိၣ်ဖျဲၣ်ဘၣ်လၢမၤထူရၤအလါမးနီၤ. အဃိန့ၣ် တဘၣ်လၢမၤထူရၤမုၢ်နံၤဘၣ် လိၣ်တစဲးလၢၤ မ့ၢ်ဘၣ်လၢမၤထူရၤမုၢ်နံၤဒုး တကျိးဒိၣ်ဒိၣ်လၢၤဘၣ်. အဃိန့ၣ် ယအဲၣ်ဒိးတဲသုဒ်န့ၣ်လီၤ. အဃိန့ၣ် ခဲအံၤန့ၣ် ယကတဲက့ၤသု ယကဒုးထံၣ်က့ၤသု ဒုးကနၣ်က့ၤသုလၢ ဘၣ်ဃးလၢ 67 နှစ်မြောက် ကရင်ပြည်နယ်နေ့ 67 နှစ်မြောက် 67 နှစ်မြောက် ကရင်ပြည်နယ်နေ့ကို ကြိုဆိုဂုဏ်ပြုသောအားဖြင့် ထွန်ပတိုင်ရေကန်အဝင်လမ်း ကွန်ကရစ်လမ်းသစ်ဖွင့်ပွဲကို ဒီနေ့မနက် 8 နာရီက ဘားအံမြို့နယ် ကောသင်းရှုကျေးရွာအုပ်စုရှိ အဲ့လမ်းမုခ်ဦးမှာ ကျင်းပရာ နိုင်ငံတော်စီမံအုပ်ချုပ်ရေးကောင်စီအဖွဲ့ဝင်များ၊ ပြည်ထောင်စုဝန်ကြီးများနဲ့ ပြည်နယ်ဝန်ကြီးချုပ်တို့ တက်ရောက်ဖွင့်လှစ်ပေးခဲ့ကြပါတယ်။ ရှေးဦးစွာ နိုင်ငံတော်စီမံအုပ်ချုပ်ရေးကောင်စီအဖွဲ့ဝင် မန်းငြိမ်းမောင်၊ အဖွဲ့ဝင် စောဒန်နီယယ်၊ ပြည်ထောင်စုဝန်ကြီးများဖြစ်ကြတဲ့ ဒုတိယ အဝဲန့ၣ် မန်းငြိမ်းမောင် က့ၤလီၤလၢပယီၤကျါဘျီန့ၣ် မီၢ်စိရိၤအကျါကဲထီၣ်မတၤဒ်လဲၣ် သုနၢ်ဟူဧါ. စီၤဒၤနံးယဲၣ်, စီၤဒၤနံးယဲၣ်န့ၣ် ယတသ့ၣ်ညါဘၣ်နၤ, ပှၤတရၢ မန်းငြိမ်းမောင်ဒီးယသ့ၣ်ညါ. အဃိန့ၣ် ယထီဘိန့ၣ် ယတဲလီၤ မန်းငြိမ်းမောင်န့ၣ် ကဲပယီၤတစိၤ, ကဲပယီၤတၢ်မဲာ်ချံ, မၤသံကွံာ်, မၤမ့ၢ်ချုးမၤကွံာ် ပှၤတမၤနီတဂၤ, မန်းငြိမ်းမောင်က့ၤမၤသးဒ်လဲၣ်. ခဲအံၤနီၤ, အခဲအံၤယတဲမးမးလီၤ, ကၠီၤယၤနဲန့ၣ် ကဲပယီၤ မၤသကိးတၢ်ဒီးဒုၣ်ဒါ အဃိန့ၣ် မၤသကိးတၢ်ဒီးဒုၣ်ဒါဘူးဘူးတံၢ်တံၢ်, အဃိန့ၣ် ကွဲၤထူဝ့မၤသကိးတၢ်ဒီးပယီၤဘူးဘူးတံၢ်တံၢ်, ပှၤတနာ်ဘၣ်, မုၢ်တနံၤ သုကထံၣ်, သုမ့ၢ်တသံဘၣ်န့ၣ် သုကထံၣ်, သုကထံၣ်ဘၣ်တၢ်ဒ်သိးဒီး အခဲအံၤမန်းငြိမ်းမောင်ဝဲဒုးအံၤနီၤ, အဃိန့ၣ်ကနၣ် ဗိုလ်ချုပ်ကြီး ထွန်းထွန်းနောင်၊ ဦးမြင့်ကြိုင်၊ ဒေါက်တာပွင့်စန်း၊ ဦးမင်းသိန်းစံ၊ ဒေါက်တာသက်သက်ခိုင်၊ ဦးစောထွန်းအောင်မြင့်၊ ကရင်ပြည်နယ်ဝန်ကြီးချုပ် ဦးစောမြင့်ဦးနဲ့ အစိုးရအဖွဲ့ဝင်များဟာ ထွန်ပတိုင်ချမ်းသာကြီးတစောင်းမှာ ထွန်ပတိုင်ရေကန်ဦးစီးတည်ထောင်သူ ကျောက်ကလပ်ကျောင်းဆရာတော် ဘဒ္ဒနဝိမလအား သွားရောက်ဖူးမြော်ကြည်ညိုကြပြီး လှူဖွယ်ဝတ္ထုပစ္စည်းများနဲ့ နဝကမ္မအလှူတော်ငွေများ ဆက်ကပ်လှူဒါန်းကြပါတယ်။ ကနၣ်တကဲဘၣ်နီၤ, ကွၢ်လီၤတၢ်အၢထီလီၤယဲၢ်. အဃိန့ၣ် ပှၤတကျိးသံဘၣ်, အဲၣ်ဒိးတဲသုရှဲရှဲလီၤ. အဃိန့ၣ် နပှၤတကျါအံၤန့ၣ် လဲၤဝဲဒၣ် ပကီၢ်သူလ့ၤဝဲကၠီဒုး သနာ်က့တဘျီညါလိၣ်လၢလဲၤကဲ ပကီၢ်သူလ့ၤအမံၤ, ကီၢ်သူလ့ၤအမ့ၢ်ကညီမိၢ်ဖိ, ကညီမိၢ်ဖိ, ပကညီခၢၣ်စး, ပကညီခၢၣ်စး, ပသုးခိၣ်နၢၤဒါမၠး, သုမၤအီၤတန့ၢ်ဘၣ်. ထီဘိန့ၣ်ယတဲလီၤ. သုကူၣ်အၢဖျဲၣ်ကူၣ်အၢ သုကူၣ်အၢတန့ၢ်ဘၣ်. သုတၢ်ကူၣ်အၢန့ၣ် လီၢ်ခံကတၢၢ်န့ၣ် သုထူၣ်ပှဲၤထံဒီးသုကစၢ်န့ၣ် ကက့ၤဘၣ်ကဒါက့ၤသု. အဃိန့ၣ် ပှၤလၢအထူၣ်ပှဲၤတၢ်သ့ၣ်တဖၣ်န့ၣ် သုထူၣ်ပှဲၤထံဒီးသုကစၢ်န့ၣ် ကက့ၤဘၣ်ကဒါက့ၤသု. ဘၣ်မနုၤလၢယဘၣ်တဲယလဲၣ်. ခီဖျိလၢကလံၤဆူၣ်အဃိ, ကလံၤဒ့ဆူၣ်သုဒ့ထူၣ်ပှဲၤတၢ်န့ၣ် သုထူၣ်ပှဲၤတၢ်တဖျိးဘၣ် ဟဲက့ၤဘၣ်ကဒါအံၤသုခဲလၢာ်လီၤ. ယအဲၣ်ဒိးဟ့ၣ်သုအဒိတဲာ်အဘူးကတၢၢ်ဝဲန့ၣ်လီၤ. အဃိန့ၣ် ခီဖျိလၢကလံၤဆူၣ် သုထူၣ်ပှဲၤတၢ်ဒုးက့ၤဘၣ်ကဒါက့ၤသုလီၤ. အဃိန့ၣ် သုကအိၣ်ဒီးတၢ်ပျီသူပျီသးကိးဂၤဒဲး, မ့မ့ၢ်ဖါတၢ်သူဒုးအခၣ်ဃံတဘှံးလံ, ဖုကစၢၢ်တိၢ်ဒံးဘ့ၣ်လွံၢ်ဘ့ၣ်န့ၣ် ခၣ်ဃံတဘှံးတဘျီဃီလဲၣ်. အဃိန့ၣ် သီၣ်ဃီ, သုသီၣ်မ့ၢ်ဘူၣ်န့ၣ် ဖုကစၢၢ်ကတိၢ်သုကိးဘ့ၣ်ကိးဂၤ, ပျဲသုကျဲတနီၣ်တဂၤဘၣ်. တဲသုရှဲရှဲလီၤ. နာ်က့န့ၣ် ပှၤလၢလီၤတဲရၢလီၤ ဖုကစၢၢ်တဲနီၤ. အဃိန့ၣ် ပှၤလၢလီၤထုးက့ၤ လၢဖုကစၢၢ်အိၣ်ဒီးဖုကစၢၢ်ဘၣ်ထုးလီၤ. အဃိန့ၣ် ယအဲၣ်ဒိးတဲဒ်အံၤလီၤ. လၢမုၢ်တဂီၤညါအံၤ လီၢ်ခံကတၢၢ် ယသးအိၣ်တဲဝဲဒၣ် ယပှၤကလုာ်ခဲလၢာ်, ပှၤလၢအဖီၣ်တၢ်စုကဝဲၤဒီး ကျိၣ်ဖိသ့ၣ်နး ဒ်ယတဲမုၢ်ကၢၤလီၤ. စးထီၣ်လၢတၢ်ခွဲမူ တုၤလၢသုးဖိစံးကတၢၢ်တဂၤ, ကွၢ်တၢ်မဲာ်ထံပျီသုသး, သုကနၣ်ပိာ်မ့ၢ်တဘၣ်ဘၣ်န့ၣ် ဟဲက့ၤက့ၤဆူ KTLA ခဲလၢာ်ခဲဆ့, ပာ်ဖှိၣ်ထီၣ်လီၤက့ၤသး, သုခးပယီၤ ပှၤတအိၣ်ဖီၣ်ဆၢသုနီတဂၤဘၣ်. သုမၤသံသုဒုၣ်သုဒါ ပှၤတအိၣ်ဟံးသုအဂ့ၢ်ဝီနီတဂၤဘၣ်. War crime genocide ပယီၤမၤ war crime genocide အနံၣ် 70 ဘျဲၣ် 80 ပၣ်ဝဲက့ၤနီၤ, war crime genocide မးမးန့ၣ် ထံဂုၤကီၢ်ဂၤတဘ့ၣ်မးဟံးအီၤ အဂ့ၢ်ကျိၤတသ့ဘၣ်. ယူၤအဲၣ်ဧါ ယူၤဖီဧါ ယူၤမတၤလဲၣ်. အဃိန့ၣ် သုတဘၣ်ဆိကမိၣ်ပျံၤတၢ်ဖုးတၢ် ဘၣ်ယိၣ်ဘၣ်ဘှီတၢ်နီတမံၤတဂ့ၤ. ပဝဲဒၣ်အံၤ ပတဆဲးလီၤပမံၤလၢ genocide war crime အဝဲ အလံာ်ဃံးဃာ်ပူၤတၢ်နီတမံၤ. အဃိန့ၣ် ယအဲၣ်ဒိးတဲဒ်န့ၣ်. အဃိန့ၣ် ခဲအံၤန့ၣ် ပတၢ်ပၢၢ်ဆၢ ပတၢ်ပၢၢ်ဆၢစးထီၣ်လၢ အဝဲဒၣ် တၢ်ပၢၢ်ဆၢစးထီၣ်သးလၢ 1947, 47 တုၤလၢ 2003, အံၤန့ၢ်ဝဲဒၣ် 75 နံၣ်, တၢ် 75 နံၣ် ပဒုၣ်ပဒါမၤသံပှၤလၢာ်ပှဲၤကလီၢ် ပှဲၤကလး, ပဟံၣ်ပဃီ ပဒူပသဝီဟးဂီၤဝံၤ အဖျၢၣ်ပှဲၤကထိ သုတသ့ၣ်ညါဘၣ်. ပဒုၣ်ပဒါဟံးကွံာ်ပတၢ်လီၢ်တၢ်ကျဲ, စ့လီၢ်နၤပှဲၤ, အအံးကးပှဲၤကကွဲၢ်ပှဲၤကဘီ, သုတသ့ၣ်ညါဘၣ်. ပှၤလၢသ့ၣ်ညါတနီၤဒုး သံသဒၣ်ပှၤလၢာ်လံ. အဃိန့ၣ် ဖိသ့ၣ်လံၤသ့ၣ် တနီၤဒုးတသံတက့ၢ်ဘၣ်. သ့ၣ်ညါထွဲက့ၤ, အိၣ်က့ၤလၢတၢ်စံၣ်စိၤတဲစိၤဒီးတၢ်ကွဲးပာ်ဃာ်ဒုး အိၣ်ဒံးတနီၤကဲဃဲလီၤ. ဖိသ့ၣ်လံၤသ့ၣ်အဃိန့ၣ် ဃုသ့ၣ်ညါက့ၤ သုပှၤကလုာ်ဂ့ၢ်ဝီ, သုမိၢ်ပၢ်ဖံဖု ကလုာ်ဂ့ၢ်ဝီသ့ၣ်တဖၣ်, ဒီးကၠီၤမူကၠီၤဂဲၤက့ၤ သူၣ်ထီၣ်ဆီလီၤက့ၤ သုထံသုကီၢ်လၢအမ့ၢ် မိၢ်ပၢ်ဖံဖုယုၢ်ပာ်ဝဲအမံၤလၢကီၢ်သူလ့ၤ. အဃိန့ၣ် သုကဘၣ်သူၣ်ထီၣ်ဆီလီၤက့ၤကီၢ်သူလ့ၤ, ကီၢ်သူလ့ၤပဒိၣ် ကီၢ်သူလ့ၤသုးမုၢ်ဒိၣ် အန့ၣ် ဝါ comment ကဘၣ်အိၣ်ဝဲတခါလီၤ. တဘၣ်မ့ၢ်ဘၣ်လၢ KNLA ကီၢ်သူလ့ၤတၢ်ဒီသဒၢဝဲၤကျိၤ, ကီၢ်သူလ့ၤသုးမုၢ်ဒိၣ်, တၢ် KNDO ကညီဂၢၤသးကီၢ်သူလ့ၤသုးမုၢ်ဒိၣ်, တမ့ၢ်ဘၣ်ဒ်န့ၣ်ဘၣ်. ကဘၣ်လဲၤဝဲလိၤလိၤ ကီၢ်သူလ့ၤသုးမုၢ်ဒိၣ်တခါလီၤ. ကီၢ်သူလ့ၤပဒိၣ် ကီၢ်သူလ့ၤသုးမုၢ်ဒိၣ်, ဝံၤလီၤ. အဝဲန့ၣ် ရှဲလီၤ. ကၠီၤသူကၠီၤဝါကလုာ်ဂၤသ့ၣ်တဖၣ် မၤသကိးတၢ်ဒီးပှၤသ့လီၤ. အဝဲကဲဝဲကီၢ်သူလ့ၤလီၤဒီး ကဲကီၢ်သူလ့ၤ မၤသကိးတၢ်ဒီးပှၤသ့, တလၢၤအပယီၤ, ယိၤအကီၤလၤ, တီသူအမတၤလဲၣ်, ကလုာ်ခဲလၢာ်ကလုာ်, ကဆ့ကယါ, မၤသကိးတၢ်ဒီးပှၤသ့, မ့ၢ်တအဲၣ်ဒိးမၤသကိးတၢ်ဘၣ်, ဒုးသကိးပယီၤ မီၢ်စိရိၤ, ပယီၤမီၢ်စိရိၤလၢအဝဲကဒုးအံၤန့ၣ် ပကဒုးသကိး, ဒုးသကိးဒီးပကဆီလီၤက့ၤတဂၤလၢပတၢ်ပၢတၢ်ပြး ပတၢ်အိၣ်တၢ်ဆိး, တၢ်လၢ federal န့ၣ် နကလဲၤအီၤ directly နလဲၤတန့ၢ်ဘၣ်. နလဲၤကန့ၢ်ဒ်လဲၣ်, နထံနကီၢ်တဒ်သိးဒီး ပှၤထံပှၤကီၢ်, ထဲနကလုာ်ဒူၣ်အံၤ အိၣ်တစှၤဒီး ထဲကလုာ်ဒူၣ် အိၣ်တယွၤတၢ်ပှၤဖီၣ်တၢ်စုကဝဲၤ ကလုာ်ဒူၣ်ဒီးတဒူၣ်ဒီးတဒူၣ်န့ၣ်, နမင်းအောင်လှိုင်အပၢ် နေဝင်းသန်းရွှေ နၤသ့ၣ် တီၢ်သဲးဖးဂၤတၢ်အံၤန့ၣ် အနံၣ်ပှဲၤအံၤန့ၣ် လၢ အောင်ဆန်း အစိၤန့ၣ် တီၢ်သဲးဖးဂၤတၢ်အံၤန့ၣ် သုဒွးအီၤနီၤ. ကလုာ်ဒူၣ်တဒူၣ်န့ၣ် ပှၤဖီၣ်တၢ်စုကဝဲၤအိၣ်ခံဒူၣ်သၢဒူၣ် ခံဒူၣ်သၢဒူၣ်ခဲလၢာ်, အါကတၢၢ်ပှၤကညီတဒူၣ်အံၤန့ၣ် ပှၤဖီၣ်တၢ်စုကဝဲၤ နဆိကမိၣ်ဘၣ်မး, သုးခိၣ်ကၠီၤသဲးတဒူၣ်, သုးခိၣ်ပိာ်ဘံၣ်တဒူၣ် DKBA နီၤ, သုးခိၣ် မောင်ချစ်သူတဒူၣ် DKBA က့ၤကဲထီၣ်ကဒါ BGF, OK နီၤ, လၢဒီး PC တဒူၣ် ပှၤဖီၣ်တၢ်စုကဝဲၤနီၤ, DKBA အဝဲ အကျိုးပြု တဒူၣ် အန့ၣ်အိၣ်ပှဲၤဒူၣ်လီၤ, ယဲၢ်ဒူၣ်လံမ့ၢ်ဧါ, အိၣ်ဒီး KNLA တဒူၣ်ဒီး တဒူၣ်ဖဲဘၣ်န့ၣ် အိၣ်ကဒီးဒီး ခဲအံၤအါထီၣ်ဒီးပဝဲတဒူၣ်ကဒီး သုကမၤယါလီၤ. အါထီၣ်လၢပဝဲ KTLA ကီၢ်သူလ့ၤအမ့ၢ်တဒူၣ်ဒီး နာ်က့ကီၢ်သူလ့ၤအမ့ၢ်န့ၣ် ကီၢ်သူလ့ၤအမ့ၢ် တဲသု တမ့ၢ်ကီၢ်သူလ့ၤအတူၢ်ဘၣ် ကီၢ်သူလ့ၤအမ့ၢ်, ပှၤတနီၤတဲကီၢ်သူလ့ၤအတူၢ် တၢ်ဝံတၢ်နၢ်ဒီဝဲကၠီဒု, အဃိန့ၣ် ပှၤကွၢ်တၢ်လၢပှၤမဲာ်ချံတဘှံးဟးတဲနါစိၤတၢ်အံၤ အထူၣ်ပှဲၤထံဒီး ကစၢ်မုၢ်တနံၤကက့ၤဘၣ်က့ၤသ့ဝဲ ကီၢ်သူလ့ၤအမ့ၢ်ဂံၢ်ဆူၣ်မး လၢတၢ်လီၢ်ကိးတီၤဒဲးလီၤ ကီၢ်သူလ့ၤအမ့ၢ်အိၣ်နီၤ. အဃိန့ၣ် ခါဆူညါန့ၣ် သုကထံၣ်ဘၣ်ကီၢ်သူလ့ၤအမ့ၢ်ဘဲးတစ့လဲလဲလီၤ. ယအဲၣ်ဒိးတဲသုဒ်န့ၣ်လီၤ. အဃိန့ၣ် ကၢ်သိးဒီး ပကတဲယါလဲၣ် ကၢ်သိးဒီး Johnny ဖီဒိၣ်မတၤရၢန့ၣ် သုတထံၣ်ဘၣ်အဘဲးတစ့လၢၤဘၣ် ခါဆူညါ, သုနာ်အီၤဖုကစၢၢ်ဧါ, သုမ့ၢ်တနာ်အိၣ်ခိး, အိၣ်ခိးကွၢ်နီၤ, ပှၤတရၢန့ၣ်ကဲထီၣ် BGF ဖးယံာ်လံ. အဃိန့ၣ် အသ့ၣ်ဝဲအပှၤသုးဖိန့ၣ် သုးက့ဒီတဘ့ၣ်ညါန့ၣ် အပှၤနီၣ်ဂံၢ်အိၣ် 450 လဲၣ်ဒီး ငကၠိငကါမတၤခဲလၢာ်န့ၣ်, အဃိန့ၣ် နဟူးထီၣ်ဒုး မီၤဆ့ၣ်သူကၠိနၤလၢာ်ဒီး, အဃိန့ၣ် အသ့ၣ်ဝဲန့ၣ် အိၣ်တသ့ဒီး ခိးကိးတၢ်ဒီး မ့ၢ်ပျၢ်လီၤလဲၣ်. OK နီၤ, ယသးအိၣ်တဲဆၢဂ့ၤဆၢဝါ ဘၣ်က့ၤယပှၤကလုာ်ထံဖိကီၢ်ဖိခဲလၢာ် လၢတၢ်ဘျုး တၢ်ထံတၢ်တီကစၢ်ယွၤကဆိၣ်ဂ့ၤဘၣ်သုဝဲသ့ၣ်ကိးဂၤဒဲး လၢသုအဲၣ်တၢ်တီတၢ်လိၤသ့ၣ်တဖၣ်နီၤ, ဆီၣ်ထွဲမၤစၢၤ ပ KTLA ဒီးဃ့ဘါထုကဖၣ် ဆၢတဖျၢၣ်ဒီးတဖျၢၣ်နီၤ, သရိာ်မး တၢ်ဘူၣ်တၢ်ဘါသရိာ်တဖျၢၣ်ဒီးတဖျၢၣ် ဃ့ဘါထုကဖၣ်လၢ ပပှၤသုးမုၢ်သံၣ်ဘိလၢ KTLA လၢအဝဲ ဒုးဆၢတြီဆၢဒုၣ်ဒါနီၤ, အခဲအံၤန့ၣ် ပ KTLA န့ၣ် ကဲဝဲပှၤလၢအဂံၢ်ဆူၣ်လီၤ. အဃိန့ၣ် ခါဆူညါန့ၣ် သုကထံၣ်ဘၣ် statement ဟးထီၣ်ဝဲဒၣ်တဘ့ၣ်ဘၣ်တဘ့ၣ်, လၢဒုၣ်ဒါအံၤန့ၣ် ကဘၣ်က့ၤလီၤခဲလၢာ်လီၤ. လၢကညီကီၢ် ကီၢ်သူလ့ၤပူၤန့ၣ် အိၣ်ဝဲတသ့ဘၣ်, ကဘၣ်က့ၤခဲလၢာ်လီၤ. ပကတဲလၢကီၢ်ကရံးဝ့ၢ်မတၤဝ့ၢ် ဆံးကၠံဝ့ၢ်မတၤဝ့ၢ်, အဝဲကဘၣ်က့ၤခဲလၢာ်လီၤ. မ့ၢ်တက့ၤဘၣ်န့ၣ် တၢ်ကမၤရှဲမၤပျီကွံာ်အီၤခဲလၢာ်လီၤန့ၣ်, အဝဲန့ၣ် ဖုကစၢၢ်ဒုးသ့ၣ်ညါသုလၢ ဟးထီၣ်တနံၤ လၢတၢ်ဂ့ၢ်ဝဲန့ၣ်လီၤမးနီၤ. တၢ်ဘျုးလီၤ. ယွၤဆိၣ်ဂ့ၤသုကိးဂၤဒဲး.